လံာ်ခံမိၤၡ့ အဆၢဖးဒိၣ် 39, ဒီးလၢလါဒီးတၢ်လုၢ်သကုၤဒီးတၢ်ဂီၤန့ၣ် အဝဲသ့ၣ်မၤတၢ်အခံအပှၤအတၢ်မၤအကူအသိး, ဒ်သိးအကမၤတၢ်လၢအလီၢ်စီဆှံအပူၤ, ဒီးမၤအကူအသိးစီဆှံလၢစီၤအၤဟရိၣ်အဂီၢ်, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးမၤအ့ဖိးလၢထူ, ဒီးတၢ်လါ, ဒီးတၢ်လုၢ်သကုၤ, ဒီးတၢ်ဂီၤ, ဒီးဖှီၣ်ဝါကဆှၣ်အလုၢ်အလၢ်ဃံၤအသးလီၤ. ဒီးပိာ်ထူတုၤအကဲထီၣ်အဘ့ၣ်ဘၣ်ဘူသလါ, ဒီးတံၤကဲထီၣ်အီၤလၢလုၢ်, ဒီးဒၢနုာ်ဝဲလၢတၢ်လါ, ဒီးတၢ်လုၢ်သကုၤ, ဒီးတၢ်ဂီၤ, ဒီးဖှီၣ်ဝါကဆှၣ် ပှၤမၤတၢ်သ့အတၢ်မၤလီၤ. ဒီးမၤဝဲလၢအဖံဘၣ်ခိၣ်တဖၣ် ဒ်သိးအကမၤစဲဘူးလိာ်အသးလီၤ. ဖဲအကနူၤခံခီစဲဘူးလိာ်အသးလီၤ. ဒီးအ့ဖိးအယီၢ်သကိးကံၣ်ဃ့လၢအအိၣ်လၢအဖီခိၣ် မၤအသးလၢတၢ်တဘ့ၣ်ဃီ ဒ်အတၢ်မၤအသိးလၢထူ, ဒီးတၢ်လါ, ဒီးတၢ်လုၢ်သကုၤ, ဒီးတၢ်ဂီၤ, ဒီးဖှီၣ်ဝါကဆှၣ်အလုၢ်အလၢ်ဃံၤအသး, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးမၤဝဲလၢတၢ်မျၢ်မဟူယၤ အိၣ်ဝးတရံးဝဲဒီးအမဲာ်ထူ, ဒီးကွဲးအီၤဒီးပှၤအံၣ်စရ့လးဖိအမံၤ ဒ်တၢ်စဲပနီၣ်ဃာ်အသိးလီၤ. ဒီးပာ်ဝဲလၢအ့ဖိးအဖံဘၣ်ခိၣ် လၢတၢ်သ့ၣ်နီၣ်ထီၣ်က့ၤတၢ်လၢပှၤအံၣ်စရ့လးဖိအဂီၢ်, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးမၤတၢ်စံၣ်ညီၣ်အသဟိးလၢပှၤမၤတၢ်သ့အတၢ်မၤ ဒ်အ့ဖိးအတၢ်မၤအသိးန့ၣ် မၤဝဲလၢထူ, လၢတၢ်လါ, လၢတၢ်လုၢ်သကုၤ, ဒီးလၢတၢ်ဂီၤ, ဒီးလၢဖှီၣ်ဝါကဆှၣ်အလုၢ်အလၢ်ဃံၤအသးန့ၣ်လီၤ. မၤချံအီၤလၢအဖးဖီ, ဒီးမ့ၢ်တၢ်လွံၢ်နၢၣ်ဒ်သိးသိးလီၤ. အထီတထါ, ဒီးအဒီၣ်ဃီၤတထါချံအသးလီၤ. ဒီးမၤပှဲၤအီၤဒီးလၢၢ်အဂ့ၢ်လွံၢ်ဂ့ၢ်လီၤ. တၢ်မျၢ်ဆီသွံၣ်တဖျၢၣ်, တၢ်မျၢ်ဘီအူးသပၤယၣ်တဖျၢၣ်, ဒီးတၢ်မျၢ်ဟ့မၠးတဖျၢၣ်န့ၣ် မ့ၢ်အခီၣ်ထံးအဂ့ၢ်လီၤ. ဒီးခံဂ့ၢ်တဂ့ၢ်န့ၣ် မ့ၢ်တၢ်မျၢ်ဂီၤတဖျၢၣ်, တၢ်မျၢ်နံၤလါတဖျၢၣ်, ဒီးတၢ်မျၢ်မဟူယၤတိၤအသးတဖျၢၣ်လီၤ. ဒီးသၢဂ့ၢ်တဂ့ၢ်န့ၣ် မ့ၢ်တၢ်မျၢ်ဂီၤဘီတဖျၢၣ်, တၢ်မျၢ်မဟူယၤကံၣ်ဃ့တဖျၢၣ်, ဒီးတၢ်မျၢ်သကိးဖီတဖျၢၣ်လီၤ. ဒီးလွံၢ်ဂ့ၢ်တဂ့ၢ်န့ၣ် မ့ၢ်တၢ်မျၢ်ဟ့ဘီတဖျၢၣ်, ဒီးတၢ်မျၢ်မဟူယၤတဖျၢၣ်, ဒီးတၢ်မျၢ်နကၤသွဲးတဖျၢၣ်လီၤ. အိၣ်ဝးတရံးဝဲ ဒီးအမဲာ်ထူလၢတၢ်မျၢ်အလီၢ်အပူၤလီၤ. ဒီးလၢၢ်တဖၣ်န့ၣ် ဘၣ်အိၣ်ဒီးပှၤအံၣ်စရ့လးဖိအမံၤ 12 မံၤ ဒ်အမံၤအသိးန့ၣ် တၢ်စဲပနီၣ်ဃာ်အတၢ်ကွဲးန့ၣ်လီၤ. တဂၤဒီးအမံၤဒၣ်ဝဲ ဒ်ပှၤ 12 ဒူၣ်အသိးန့ၣ်လီၤ. ဒီးတ့သွဲထူစီထ့အသးလၢသဟိးအစိၤနါလီၤ. ဒီးတ့တၢ်မျၢ်အလီၢ်အမဲာ်ထူခံဖျၢၣ်, ဒီးကွီၤထူခံကွီၤလၢသဟိးအလိၤ, ဒီးပာ်ကွီၤခံကွီၤန့ၣ်လၢသဟိးအစိၤနါခံခီလီၤ. ဒီးဒၢနုာ်သွဲထူထ့အသးခံဘိလၢကွီၤခံကွီၤအိၣ်လၢသဟိးအစိၤနါတဖၣ်လီၤ. ဒီးသွဲထ့အသးအစိၤနါခံခီန့ၣ် စၢဃာ်ဒီးတၢ်မျၢ်အလီၢ်အမဲာ်, ဒီးပာ်အီၤလၢအ့ဖိးအဖံဘၣ်ခိၣ်လၢအမဲာ်ညါတခီလီၤ. ဒီးတ့ကွီၤထူခံကွီၤ, ဒီးပာ်အီၤလၢသဟိးအစိၤနါခံခီ လၢအကနူၤဆူအ့ဖိးအညါပူၤလီၤ. ဒီးတ့ကွီၤထူခံကွီၤ, ဒီးပာ်အီၤလၢအ့ဖိးအဖံဘၣ်ခိၣ်ခံခီလၢအဖီလာ်ဆူအမဲာ်ညါတခီ, သဟိးဒီးတၢ်စဲဘူးလိာ်အသးလၢအ့ဖိးအယီၢ်သကိးကံၣ်ဃ့အဖီခိၣ်လီၤ. ဒီးစၢဃာ်သဟိးလၢအကွီၤ, ဒီးအ့ဖိးအကွီၤလၢပျံၤလါ, ဒ်သိးအကအိၣ်ဝဲလၢအ့ဖိးအယီၢ်သကိးကံၣ်ဃ့အဖီခိၣ်, ဒ်သိးသဟိးအသုတထူၣ်ဖျဲးဒီးအ့ဖိးန့ၣ်တဂ့ၤ, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးမၤအ့ဖိးအဆ့ထါအသးလၢတၢ်လါဒီဘ့ၣ်ညါလီၤ. ဒီးအိၣ်ဒီးအကိာ်ပူၤလၢအခိၣ်ဖးဖီလီၤ. အိၣ်ဝဲဒီးအကနူၤဆးသနံးဝးတရံးအကိာ်ပူၤ, ဒ်သဟိးသုးအသိးန့ၣ်, ဒ်သိးအသုတယၤတဂ့ၤလီၤ. ဒီးလၢအခီၣ်ထံးအတရံးန့ၣ် မ့ၢ်မၤသလဲသးလၢတၢ်လါ, ဒီးလၢတၢ်လုၢ်သကုၤ, ဒီးလၢတၢ်ဂီၤဖှီဝါလ့ၤဃံၤအသးလီၤ. ဒီးတ့ပှ့ၤသၣ်ထူစီ, ဒီးပာ်ပှ့ၤသၣ်န့ၣ်လၢသလဲသၣ်အဘၢၣ်စၢၤဝးတရံးဝဲ လၢအဆ့အခီၣ်ထံးအတရံးလီၤ. ပှ့ၤသၣ်ထူတဖျၢၣ်, ဒီးသလဲသၣ်တဖျၢၣ်, ပှ့ၤသၣ်ထူတဖျၢၣ်, ဒီးတဖျၢၣ်ဒီးသလဲသၣ်တဖျၢၣ်လၢဆ့အခီၣ်ထံးအတရံးဝးတရံးဝဲ, ဒ်သိးတၢ်ကမၤတၢ်အခ့အပှၤအတၢ်မၤ ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးမၤဆ့ထါအသးလၢဖီဝါကစၢ် လၢစီၤအၤဟရိၣ်ဒီးအဖိခွါတဖၣ်အဂီၢ်, ဒီးခိၣ်သလုးလၢဖီဝါကစၢ်, ဒီးခိၣ်ဖျီၣ်ဂ့ၤလၢဖီဝါကစၢ်, ဒီးတၢ်ဖျီၣ်ခံလၢဖီဝါကစၢ်အလုၢ်အလၢ်ဃံးအသး, ဒီးယီၢ်သကိးလၢဖီဝါကစၢ်အလုၢ်အလၢ်ဃံးအသး, ဒီးတၢ်လါ, ဒီးတၢ်လုၢ်သကုၤ, ဒီးတၢ်ဂီၤကံၣ်ဃ့, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးမၤခိၣ်သလုးစီဆှံအတၢ်ဘ့ၣ်ဘၣ်ထူစီတဘ့ၣ်, ဒီးဒ်တၢ်ဆၢမုၢ်လၢ်ဃၣ်အတၢ်ကွဲးအသိးန့ၣ် ကွဲးဝဲလၢအလိၤတၢ်စီဆှံလၢယွၤလီၤ. ဒီးစၢဃာ်အီၤဒီးပျံၤဘ့ၣ်ဘၣ်လါတဘိ, ဒ်သိးအကမၤဃာ်အီၤလၢအဖီခိၣ်လၢခိၣ်သလုးအလိၤ, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. တၢ်အိၣ်အလီၢ်, အတၢ်အိၣ်ဖှိၣ်အဒဲ, အတၢ်မၤဝံၤဝဲဒ်န့ၣ်ခဲလၢာ်, ဒီးပှၤအံၣ်စရ့လးဖိမၤဝဲ ဒ်ကယဲၢ်တၢ်လၢယွၤမၤလိာ်စီၤမိၤၡ့အသိးန့ၣ် မၤဝဲဒ်န့ၣ်လီၤ. ဒီးဆူစီၤမိၤၡ့အအိၣ်န့ၣ် ဟဲစိာ်ဝဲတၢ်အိၣ်အလီၢ်အဒဲ, ဒီးအတၢ်ဖိတၢ်လံၤခဲလၢာ်, အနီၢ်ကွးတဖၣ်, အသ့ၣ်ဘ့ၣ်ဘၣ်တဖၣ်, ဒီးအနီၣ်ဘိတဖၣ်ဒီးအထူၣ်တဖၣ်, ဒီးအခီၣ်တဖၣ်, ဒီးတၢ်ကျၢၢ်ဘၢလၢသိဖါအဖံးစုၣ်ဂီၤ, ဒီးတၢ်ကျၢၢ်ဘၢတၢ်ဖံး, ဒီးတၢ်ကျၢၢ်ဘၢအယၣ်နီၣ်ကျၢၢ်ဘၢတၢ်, တၢ်အၢၣ်လီၤအီလီၤအတလါဒီးအနီၣ်ယိာ်ဘိတဖၣ်, ဒီးတၢ်မၤပူၤဖျဲးတၢ်အလီၢ်, စီၢ်နီၤခိၣ်အလီခီခဲလၢာ်, ဒီးတၢ်မဲာ်ညါအကိၣ်, မ့ၣ်အူဒၢမိၢ်ပှၢ်အစီ, ဒီးအမ့ၣ်အူဒၢ, မ့ၣ်အူဒၢလၢအဘၣ်ကတဲာ်ကတီၤအီၤ, ဒီးအတၢ်ဖိတၢ်လံၤခဲလၢာ်, ဒ်သိလၢတၢ်ကပီၤအဂီၢ်, ဒီးတၢ်လုၢ်လီၤထူ, ဒီးသိဖူတၢ်, ဒီးတၢ်ဆိၣ်ကဲၤနၢမူ, ဒီးယၣ်နီၣ်ကျၢၢ်ဘၢတၢ်လၢဒဲအကျဲစၢၤအဂီၢ်, တၢ်လုၢ်လီၢ်တိၢ်, ဒီးအဖၣ်ကပူၤတိၢ်ထံအသး, ဒ်စးအသိးအနီၣ်ယိာ်ဘိတဖၣ်ဒီးအတၢ်ဖိတၢ်လံၤခဲလၢာ်, သရၣ်ဒီးအခီၣ်, တၢ်အဂၢၤ, အယၣ်လီၤစဲၤတဖၣ်, အထူၣ်တဖၣ်ဒီးအခီၣ်တဖၣ်, ဒီးယၣ်နီၣ်ကျၢၢ်ဘၢတၢ်လၢဂၢၤအပဲတြီအဂီၢ်, အပျံၤတဖၣ်, ဒီးအတၢ်ကမိၤခံတဖၣ်, ဒီးကယဲၢ်အတၢ်ဖိတၢ်လံၤဘၣ်ဃးဒီးတၢ်အိၣ်အလီၢ်အတၢ်မၤလၢတၢ်အိၣ်ဖှိၣ်အဒဲအဂီၢ်, တၢ်အခ့အပှၤအတၢ်မၤအကူအသိး, ဒ်သိးအကမၤတၢ်လၢတၢ်အလီၢ်စီဆှံအပူၤ, ဒီးအကူအသိးစီဆှံလၢပှၤလုၢ်တၢ်အဒိၣ်စီၤအၤဟရိၣ်အဂီၢ်, ဒီးအဖိခွါတဖၣ်အကူအသိး, ဒ်သိးအကမၤပှၤလုၢ်တၢ်အဒိၣ်အတၢ်မၤလၢအပူၤလီၤ. ဒ်ကယဲၢ်တၢ်လၢယွၤမၤလိာ်စီၤမိၤၡ့အသိးန့ၣ် ပှၤအံၣ်စရ့လးဖိမၤတၢ်မၤခဲလၢာ်လီၤ. ဒီးစီၤမိၤၡ့ကွၢ်ကယဲၢ်အမၤတၢ်ခဲလၢာ်, ဒီးကွၢ်ကွၢ်, ပှၤမၤတ့ၢ်ဝဲ ဒ်ယွၤမၤလိာ်တၢ်အသိး, မၤဝဲဒ်န့ၣ်အသိးလီၤ. ဒီးစီၤမိၤၡ့ဆိၣ်ဂ့ၤအီၤလီၤ. လံာ်ခံမိၤၡ့အဆၢဖးဒိၣ် 40. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, လါအခီၣ်ထံးလါထီၣ်တနံၤန့ၣ် နဘၣ်သူၣ်ထီၣ်တၢ်အိၣ်အလီၢ်တၢ်အိၣ်ဖှိၣ်အဒဲလီၤ. ဒီးနဘၣ်ပာ်တၢ်အၢၣ်လီၤအီလီၤအတလါလၢအပူၤ, ဒီးကျၢၢ်ဘၢတလါန့ၣ်ဒီးယၣ်ဘျးထီၣ်အသးလီၤ. ဒီးနဘၣ်ဟဲစိာ်နုာ်စီၢ်နီၤခိၣ်, ဒီးကတဲာ်ကတီၤတၢ်လၢအအိၣ်ဝဲလၢအလိၤ, ဒီးနဘၣ်ဟဲစိာ်နုာ်မ့ၣ်အူဒၢမိၢ်ပှၢ်, ဒီးဒွဲၣ်ထီၣ်အမ့ၣ်အူဒၢတဖၣ်, ဒီးနဘၣ်ပာ်တၢ်လုၢ်လီၢ်ထူလၢတၢ်ဆိၣ်ကဲၤတၢ်နၢမူအဂီၢ်လၢတၢ်အၢၣ်လီၤအီလီၤအတလါမဲာ်ညါ, ဒီးဘျးထီၣ် ယၣ်နီၣ်ကျၢၢ်ဘၢတၢ်လၢတၢ်အိၣ်အလီၢ်အကျဲစၢၤန့ၣ်လီၤ. ဒီးနဘၣ်ပာ်တၢ်လုၢ်လီၢ်ဆိၣ်က့ၤမ့ၣ်အူလၢတၢ်အိၣ်အလီၢ် တၢ်အိၣ်ဖှိၣ်အဒဲအကျဲစၢၤအမဲာ်ညါလီၤ. ဒီးနဘၣ်ပာ်သရၣ်လၢတၢ်အိၣ်ဖှိၣ်အဒဲဒီးတၢ်လုၢ်လီၢ်အဘၢၣ်စၢၤ, ဒီးနဘၣ်ပာ်ထံလၢအပူၤလီၤ. ဒီးနဘၣ်သူၣ်ထီၣ်ဂၢၤဝးတရံး, ဒီးဘျးထီၣ်ယၣ်နီၣ်ကျၢၢ်ဘၢတၢ်ဖဲဂၢၤအပဲတြီန့ၣ်လီၤ. ဒီးနဘၣ်ဟံးန့ၢ်သိဖူတၢ်, ဒီးဖူဒဲ, ဒီးကယဲၢ်တၢ်လၢအအိၣ်လၢအပူၤ, ဒီးမၤစီဆှံအီၤ, ဒီးအတၢ်ဖိတၢ်လံၤခဲလၢာ်, ဒီးကကဲထီၣ်တၢ်စီဆှံလီၤ. ဒီးနဘၣ်ဖှူတၢ်လုၢ်လီၢ်ဆိၣ်က့ၤမ့ၣ်အူ, ဒီးအတၢ်ဖိတၢ်လံၤခဲလၢာ်, ဒီးမၤစီဆှံတၢ်လုၢ်လီၢ်, ဒီးကဲထီၣ်တၢ်လုၢ်လီၢ်စီဆှံကတၢၢ်လီၤ. ဒီးနဘၣ်ဖှူသရၣ်ဒီးအခီၣ်, ဒီးမၤစီဆှံအီၤလီၤ. ဒီးနဘၣ်ဒုးဟဲစီၤအၤဟရိၣ်ဒီးအဖိခွါတဖၣ်အဆူတၢ်အိၣ်အလီၢ်, တၢ်အိၣ်ဖှိၣ်အဒဲအကျဲစၢၤ, ဒီးသ့စီဒီးထံလီၤ. ဒီးနဘၣ်ဒုးသိးထီၣ်စီၤအၤဟရိၣ်လၢတၢ်အကူအသိးစီဆှံ, ဒီးဖှူအီၤ, ဒီးမၤစီဆှံအီၤ, ဒ်သိးအကမၤယတၢ်လၢပှၤလုၢ်တၢ်အဒိၣ်အတၢ်မၤလီၤ. ဒီးနဘၣ်ဒုးဟဲထီၣ်အဖိခွါတဖၣ်, ဒီးဒုးသိးအီၤလၢဆ့တဖၣ်လီၤ. ဒီးနဘၣ်ဖှူအီၤဒ်နဖှူအပၢ်အသိး, ဒ်သိးအကမၤယတၢ်လၢပှၤလုၢ်တၢ်အဒိၣ်အတၢ်မၤလီၤ. အဂ့ၢ်ဒ်အံၤ, အတၢ်ဖှူန့ၣ် ကကဲထီၣ်ပှၤလုၢ်တၢ်အဒိၣ်အတၢ်မၤအထူအယိာ်လၢအဝဲသ့ၣ်အဂီၢ် လီၤလၢအစၢၤသွဲၣ်အစိၤစိၤအဃၣ်ဃၣ်လီၤ. ဒ်န့ၣ်အသိးစီၤမိၤၡ့မၤဝဲလီၤ. ဒ်ကယဲၢ်တၢ်လၢယွၤမၤလိာ်အီၤအသိးန့ၣ် မၤဝဲဒ်န့ၣ်အသိးလီၤ. ဒီးတၢ်မၤသးလၢခံနံၣ်တနံၣ်လၢလါခီၣ်ထံးလါထီၣ်တနံၤန့ၣ်, တၢ်အိၣ်အလီၢ်ဘၣ်တၢ်သူၣ်ထီၣ်အီၤလီၤ. ဒီးစီၤမိၤၡ့သူၣ်ထီၣ်တၢ်အိၣ်အလီၢ်, ဒီးမၤကျၢၤအခီၣ်, ဒီးပာ်ဆၢထၢၣ်အသ့ၣ်ဘ့ၣ်ဘၣ်, ဒီးဒၢနုာ်အနီၣ်ဘိ, ဒီးသူၣ်ထီၣ်အထူၣ်လီၤ. ဒီးသလၣ်ထီၣ်ဒဲလၢတၢ်အိၣ်အလီၢ်အဖီခိၣ်, ဒီးပာ်တၢ်ကျၢၢ်ဘၢဒဲလၢအဖီခိၣ်, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးဟံးန့ၢ်တၢ်အၢၣ်လီၤအီလီၤဒီးဒၢနုာ်အီၤလၢတလါပူၤ, ဒီးပာ်နီၣ်ယိာ်ဘိလၢတလါအလိၤ, ဒီးပာ်ထီၣ်တၢ်မၤပူၤဖျဲးအလီၢ်လၢတလါအဖီခိၣ်လီၤ. ဒီးဟဲစိာ်တလါဆူတၢ်အိၣ်အလီၢ်အပူၤ, ဒီးဘျးထီၣ်တၢ်ကျၢၢ်ဘၢအယၣ်, ဒီးကျၢၢ်ဘၢတၢ်အၢၣ်လီၤအီလီၤအတလါ, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးပာ်စီၢ်နီၤခိၣ်လၢတၢ်အိၣ်ဖှိၣ်အဒဲပူၤ လၢဒဲအကပၤ, လၢကျံစိးတခီလၢယၣ်ဘျးထီၣ်အသးလၢခိလီၤ. ဒီးပာ်ကတဲာ်ကတီၤကိၣ်လၢအဖီခိၣ်လၢယွၤအမဲာ်ညါ, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးပာ်မ့ၣ်အူဒၢမိၢ်ပှၢ်လၢတၢ်အိၣ်ဖှိၣ်အဒဲပူၤသဃီၤဒီး စီၢ်နီၤခိၣ်လၢဒဲအကပၤလၢကလံၤထံးတခီလီၤ. ဒီးဒွဲၣ်ထီၣ်မ့ၣ်အူဒၢလၢယွၤအမဲာ်ညါ, ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးပာ်တၢ်လုၢ်လီၢ်ထူလၢတၢ်အိၣ်ဖှိၣ်အဒဲပူၤလၢယၣ်ဘျးထီၣ်အသးအမဲာ်ညါလီၤ. ဒီးဆိၣ်ကဲၤတၢ်နၢမူလၢအဖီခိၣ် ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးဘျးထီၣ်ယၣ်နီၣ်ကျၢၢ်ဘၢတၢ်လၢ တၢ်အိၣ်အလီၢ်အကျဲစၢၤန့ၣ်လီၤ. ဒီးပာ်တၢ်လုၢ်လီၢ်မ့ၣ်အူလၢတၢ်အိၣ်အလီၢ် တၢ်အိၣ်ဖှိၣ်အဒဲအကျဲစၢၤဃၢၤ, ဒီးလုၢ်တၢ်လုၢ်မ့ၣ်အူဒီးတၢ်မၤဘူၣ်လၢအဖီခိၣ် ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးပာ်သရၣ်လၢတၢ်အိၣ်ဖှိၣ်အဒဲဒီးတၢ်လုၢ်လီၢ်အဘၢၣ်စၢၤ ဒီးပာ်ထံလၢအပူၤ ဒ်သိးပှၤကသ့စီတၢ်လီၤ. ဒီးစီၤအၤဟရိၣ်ဒီးအဖိခွါတဖၣ်သ့စီအစုဒီးအခီၣ်ဖဲန့ၣ်လီၤ. တုၤအဟဲနုာ်လၢတၢ်အိၣ်ဖှိၣ်အဒဲပူၤ, ဒီးတုၤအလဲၤဘူးဒီးတၢ်လုၢ်အလီၢ်, ဒီးအဝဲသ့ၣ်တဖၣ်န့ၣ် သ့စီတၢ် ဒ်ယွၤမၤလိာ်စီၤမိၤၡ့အသိးန့ၣ်လီၤ. ဒီးသူၣ်ထီၣ်ဂၢၤအိၣ်ဝးတရံး တၢ်အိၣ်အလီၢ်ဒီးတၢ်လုၢ်အလီၢ်, ဒီးဘျးထီၣ်ဂၢၤအပဲတြီအယၣ်ကျၢၢ်ဘၢတၢ်လီၤ. ဒီးစီၤမိၤၡ့မၤဝံၤတၢ်မၤန့ၣ်လီၤ. တုၤနုၤတစု တၢ်အၢၣ်ကျၢၢ်ဘၢတၢ်အိၣ်ဖှိၣ်အဒဲ, ဒီးယွၤအလၤကပီၤပှဲၤထီၣ်တၢ်အိၣ်အလီၢ်ပူၤလီၤ. ဒီးစီၤမိၤၡ့လဲၤနုာ်လၢတၢ်အိၣ်ဖှိၣ်အဒဲပူၤတသ့ဘၣ်. အဂ့ၢ်ဒ်အံၤ, တၢ်အၢၣ်အိၣ်ဝဲဆိးဝဲလၢအဖီခိၣ်, ဒီးယွၤအလၤကပီၤမၤပှဲၤထီၣ်တၢ်အိၣ်အလီၢ်လီၤ. ဒီးတုၤတၢ်အၢၣ်ကစီၤထီၣ်ကွံာ်လၢတၢ်အိၣ်အလီၢ်အဖီခိၣ်ဒီး ပှၤအံၣ်စရ့လးဖိလဲၤတၢ်လၢအတၢ်လဲၤတဖၣ်ခဲလၢာ်လီၤ. ဒီးတၢ်အၢၣ်န့ၣ် မ့ၢ်တကစီၤထီၣ်ကွံာ်ဘၣ်ဒီး တလဲၤဘၣ်တုၤမုၢ်နံၤလၢအကစီၤထီၣ်ဘၣ်လီၤ. အဂ့ၢ်ဒ်အံၤ, ယွၤအတၢ်အၢၣ်အိၣ်ဝဲလၢတၢ်အိၣ်အလီၢ်လၢမုၢ်ဆါ, ဒီးမ့ၣ်အူအိၣ်ဝဲလၢအဖီခိၣ်လၢမုၢ်နၤ, လၢပှၤအံၣ်စရ့လးဖိအဟံၣ်ဖိခဲလၢာ်အမဲာ်ညါ, ဖဲအလဲၤတၢ်တပူၤလၢ်လၢ်လီၤ.